ဖဲယဒ့မုၣ် ဖီလ့ဝါနီၤ ထိဖိလၢကၠီဖိ မၢလၢအီၣ်မ့ၤဘၣ်တကိးနီၤ, ယလဲၤလၢတဂၤလီၤ အဲၣ်မး လၢယဒ့မုၣ်ဖီမ့ၤ ဖုဖိလဲၣ်, ယဒ့မုၣ်အထါတၢ်သ့မးနီၤ ဖုဖိလဲၣ်, တဘ့ၣ်န့ၣ်ခံနံၤလီၤ, ယဖးန့ၢ်နီၤ ဖုဖိနီၤ, စီၤမုၢ်စၢ် နကဲဖျၢၣ်ဂၤလဲၣ်တဘိ ယဒ့မုၣ်ဒိးထီၣ်မ့ၤန့ၣ်လဲၣ်, တၢ်ကထံၣ် ဖုဖိဖိနီၤ ချိဆူၣ်မး ဖုဖိဖိ လၢအဲၣ်မးတၢ်တဖျၢၣ်န့ၣ်ကွၢ်ဘၣ်, ဘျ့စလ့း, အံၤ ချိဆူၣ်တချိမံၤတီၤနီၤ ဝဲကွၢ်, အံၤဒီပုၢ်ဝဲၢ်လၢ ပကအီၣ်မ့ၤဒီး ဟဲကီးပကတ့အီၣ်ဒီးပနွဲၣ်သၣ်ဘီၣ်နီၤလၢ, အကဲလၢ, တၢ်ခဲအံၤထံၣ်နီတဘျီဘၣ်နီၤ နမုၢ်စွဲနီၤ, ဖုဖိဖိနီၤ ညၣ်ကူၣ်လီၤလံနီၤ, အံၤနီၤ ယပလီၤတၢ်သၣ်ဝံၤလံ တပလီၤထံကဲနီၤ ကဲဒီးခံတအူဘၣ်န့ၣ်နီၤ, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ဖုဖိဖိဖိ မုၢ်ဂၤဖါတံၢ် ဒီမုၢ်တကိးကိးဂၤဒဲးနီၤ, တၢ်တနံၤအံၤ အဝဲယဒ့မုၣ် ဖီလ့ဝါနီၤ ထိဖိလၢကၠီဖိ မၢလၢအီၣ်မ့ၤဘၣ်တကိးနီၤ, လၢအီၣ်မ့ၤဘၣ်တကိးကိးဂၤဒဲးနီၤ, ယတဂၤ ယမ့ၢ်ပှၢ်လၢယမါ လၢယဖိနီၤ ဖုဖိဖိနီၤ, ကလဲၤအီၣ်မ့ၤလၢဖီလ့ဝါဟံၣ်နီၤ ဖုဖိဖိနီၤ, အကဖီမနုၤဒ်တဲတဘၣ်မနုၤ ဖုဖိဖိနီၤ, ကွၢ်ဘၣ်တကိးနီၤ, ကွၢ်ဘၣ်တကိး လၢကတၢၢ်နီၤ ဖုဖိနီၤ, အဝဲကဖီ အတဲဒၣ်ကဖီဝံၤဝံၤနီၤ ကဖီကလဲၤတဲတဘၣ်ဘၣ်နီၤ ဖုဖိဖိနီၤ, လဲၤနီၤ ဖုဖိဖိနီၤ, ဖုဖိဖိနီၤ ဒုးလၢစဲးကဲးလံနီၤ လဲၤန့ၣ်, ဒုးစဲးကဲးလံ ကလဲၤလီၤနီၤ ဖုဖိဖိနီၤ, လဲၤလီၤ လဲၤလီၤ ပမူဘၣ်လဲၣ်ဟီ ကွၢ်ယမါနီၢ်စဲးကဲးချ့မးနီၤ ဖုဖိနီၤ နီၢ်စဲးကဲးတ့ၢ်လံန့ၣ် ပှၤဖုဖိနီၤ ဘၣ်လဲၣ် ဖိဆၢဖးယံာ်တကဲးနီၤ, ပှၤဟဲလၢဖိခွါက့ၤ, ဖိခွါသ့ၣ်ညါလၢအီၣ်ခီ, ဖုဖိနီၤ ဘၣ်လဲၣ် ဖိဆၢဖးယံာ်တကဲးနီၤ ဖုဖိနီၤ, ဟဲနီၢ်စဲးကဲးန့ၣ်တကၠိလံနီၤ ဖုဖိဖိ လံန့ၣ် ပှၤကၠိဖိထီၣ်ကၠိလံန့ၣ် ဖုဖိလၢ ပှၤကၠိဖိထီၣ်ကၠိဟဲက့ၤလၢန့ၣ်, လၢတဂၤန့ၣ် ဖုဖိဖိနီၤ, တၢ်ဘၣ်ထီၣ်နဝံၤကဲနီၤ နဖုဖိနီၤ ဟဲတုၤလၢယဒ့မုၣ်လီၤအဲၣ်ခံဂၤဟံၣ်လံနီၤ, ယဒ့မုၣ်အိၣ်တအိၣ်တဲတဘၣ်မနုၤနီၤ လၢန့ၣ် ယဒ့မုၣ်အိၣ်လၢန့ၣ်, ဟါလၢဂ့ၤ ဟါလၢဂ့ၤ ကိးဂၤဒဲး အံၤနီၤ ဖုဖိနီၤ ပှၤယဒ့မုၣ်ကိးထီၣ်လၢဟံၣ်ပူၤနီၤ, ယထီၣ်ဟးလၢဒ့မုၣ်အိၣ်ထံၣ်, န့ၣ် တဂၤအီၣ်ခိၣ်ကၠီပိၢ်နီၤ ဖုဖိဖိနီၤ, ပျဲၢ်, န့ၣ် ထံၣ်နီၤတဂၤတဂၤ, တဲဖိသၣ်ခွါကၠိန့ၣ်, လၢဂၤမုၢ်နီၢ်ဖိလၢဂၤနီၤ ဖုဖိဖိနီၤ လၢမုၢ်နီၢ်ဖိ, တဂၤမုၢ်နီၢ်ဖိက့က့နီၤ ဖုဖိဖိလဲၣ် အံၤနီၤ ဖုဖိဖိနီၤ အခါအံၤဟဲတုၤလၢဒ့မုၣ်ခံဂၤနီၤ ဒ့မုၣ်ခံဂၤဟံၣ်အံၤ, အံၤတၢ်တဂၤအံၤလဲၤ လီၢ်ခံတဂၤနီၤ, လၢဟံၣ်လဲၤနီတဘျီဘၣ်, အံၤ ကလဲၤအီၣ်မ့ၤလၢယဒ့မုၣ်ဖီလ့ဝါဟံၣ်နီၤ အခါအံၤဒ့မုၣ်ခံဂၤကိးဘၣ်တကိးထီၣ်ဟံၣ်ပူၤဒံးဧါ, အံၤလၢတဂၤလီၤအဲၣ်မး လၢဒ့မုၣ်ဘၣ်မနုၤလဲၣ်, အံၤ ဘၣ်မနုၤလဲၣ်ဒ့မုၣ်, အယိထၢၣ်နီၤ, ဖုဖိနီၤ ကွၢ်မ့ၢ်ထံနီၤ ယိထၢၣ်နီၤ, တမ့ၢ်ဘၣ် ဖုသၣ်ခွါမၤဒၢမ့ၢ်ဘၣ်နီၤ, ဆိကမိၣ်ကမၣ်လီၤနီၤ ဖုဖိနီၤ နတဲပျၢ်ဒီး ဒ်မ့ၢ်တဲပျၢ်ဒီး အံၤနီၤ ဖုဖိနီၤ ဟဲယဆ့ၣ်နီၤတဲဘၣ်တကိးလၢ ယဆ့ၣ်နီၤတဲဘၣ်တကိးဝံၤန့ၣ် ကလဲၤပဟးလၢဒ့မုၣ်ဖီလ့ဝါဟံၣ်, အခိးကွၢ်ဘၣ်တကိးနီၤ ဖုဖိနီၤ, ကွၢ်ယဒ့မုၣ်ဖီလ့ဝါကဖီမနုၤဒ်တဲတဘၣ်ဘၣ်, ဖီတၢ်နစံးအဖီညၣ်အုၣ်ထံတဲတဘၣ်နီၤ ဖုဖိနီၤ, လၢယနီၢ်မုၣ်တဲ, လၢခံမၤကကိးအီၣ်မ့ၤတဘျီနီၤ ဖုဖိနီၤ, ယနီၢ်မုၣ်လၢအဲလဲၣ်, မုၢ်နီၢ်ဖိနီၤ ယနီၢ်မုၣ်မုၢ်နီၢ်ဖိလီၤ ပသၣ်ခွါတအိၣ်ဘၣ်, ပသၣ်ခွါလဲၤလၢကဲး ဖျါဒ့မုၣ်, တၢ်တဘျီဘၣ်မနုၤတဲတဘၣ်ဘၣ် ဒ့မုၣ်တဂၤခံဂၤ အဝဲမ့ၢ်စးကျီနီၤ ဖုဖိနီၤ, အံၤနီၤ ဖုဖိဝဲၢ်ဖိနီၤ, အဝဲယဟးလိာ်ကွဲလၢယဒ့မုၣ်ဟံၣ်လံ, အဝဲယကလဲၤပာ်စၢၤလၢ ဒ့မုၣ်ဖီလ့ဝါဟံၣ်နီၤ ဖုဖိနီၤ, ယဒ့မုၣ်လီၤအဲၣ်ခံဂၤ လီၤအဲၣ်သၢဂၤနီၤ ခံဂၤမ့ၢ်တဲကမၣ်သၢဂၤနီၤ ကဟဲဒၣ်လၢလီၢ်ခံ, ကအီၣ်လွံၢ်ထံ, ကကုတနၤခါတဲတဘၣ်နီၤ ဖုဖိနီၤ, ကွၢ်ဘၣ်တကိးလၢအဝဲဟဲထံလီၤ ဒိးပိာ်မုၣ်လီၤအဲၣ်ဖးဒိၣ်ယဲ ဖုဖိနီၤ ကွၢ်ဘၣ်တကိးနီၤ, ယခါကလဲၤလၢ ဒ့မုၣ်ဖီလ့ဝါဟံၣ်နီၤ ဖုဖိနီၤ, လဲၤလံနီၤ ဖုဖိ, ဘၣ်လဲၤဟံၣ်တဘျုးဖျၢၣ်ညါ ပှၤဟဲဟးလၢ ဒ့မုၣ်လီၤအဲၣ်ဟံၣ်, ဝဲဟံၣ်အီၣ်တဘျုးတမီနီၤ ဖုဖိနီၤ, လၢယထံၣ်ဒ့မုၣ်တဂၤ, ယဒ့မုၣ်အဝဲ ထါဆ့ကၤနီၤ ဖုဖိနီၤ ဆ့ကၤပညီနီၤ ဟံၣ်ဒုးကွၢ်လဲၣ်, ဖုဖိလဲၣ်, ယဒ့မုၣ်အထါတၢ်သ့မးနီၤ ဖုဖိလဲၣ်, ကစၢ်ဒ်လီၤအဲၣ်ယံၤနီၤ ဖုဖိနီၤ ကစၢ်လီၤအဲၣ်ယံၤ အထါတၢ်သ့ယံၤနီၤ ဖုဖိနီၤ ကွၢ်လၢစ့မးန့ၣ် ပှၤညီလၢပျၢၤနီၤ ဖုဖိနီၤ ပှၤထါတၢ်ပှၤညီလၢပျၢၤ, လၢညါခါန့ၣ် ပှၤမၤသ့နီၤ ဖုဖိနီၤ အခါအံၤပှၤမၤလဲၣ်, ပဲာ်လိဘၣ်န့ၣ် ပဲာ်လိန့ၣ် အဝဲဘျဲကဲနီၤ ဖုဖိနီၤ, ဖုဖိဟံၣ်ဒုးကွၢ်လဲၣ် ယထါလၢစုနီၤ ဖုဖိနီၤ, ယကးကွၢ်ထံနီၤ ဖုဖိဝဲ, ထါတၢ်တနံၤန့ၣ်, ဒ့မုၣ်, ဆ့ကၤဒ့ကီး ဆ့ကၤဒ့ကီး, တၢ်ခါန့ၣ် တနံၤန့ၣ်, တလးတဘ့ၣ်န့ၣ်, ပှဲၤသီလဲၣ်, ခံနံၤနီၤ, တဘ့ၣ်န့ၣ်ခံနံၤလီၤ, ဖးန့ၣ်နီၤ ဖုဖိနီၤ, မ့ၢ်တၢ်ธรรมดาနီၤ, အံၤနီၤ ဖုဖိဖိနီၤ အဝဲယဒ့မုၣ်ထါတၢ်န့ၣ်, တဘ့ၣ်န့ၣ် ဖုဖိနီၤ တဘ့ၣ်န့ၣ်ခံသီလီၤ, ဆ့ကၤနီၢ်ဆံးနီၤ, လၢဘ့ၣ်ဒိၣ်မး, ဘ့ၣ်ဒိၣ်ဒ်သိး, သၢသီနီၤ, ဒ်သိးအဘ့ၣ်ဒိၣ်ယဲသၢသီနီၤ ဖုဖိနီၤ, လုၢ်ခါအံၤ လုၢ်ခါအံၤ လုၢ်ဘဲ, အမ့ၢ်လုၢ်ဘဲပှ့ၤဒိၣ်ကဲဒီး ဖုဖိနီၤ အမ့ၢ်ဆါတၢ်, လုၢ်လၢချံနီၤ, ပှၤဒ့မုၣ်ကစၢ်လီၤအဲၣ်အံၤနီၤ, တနၤအံၤ, ဖုသၣ်ခွါနီၤ ဖုဖိနီၤ အဝဲကဲမုၢ်နီၢ်ကံကံနီၤ, အဝၤတအိၣ်ဘၣ်, အဝၤလဲၤမၤတၢ်မၤနီၤ ဖုဖိနီၤ ဖုဖိဖိနီၤ, မ့ၢ်ယတဲတကိးဒၣ်ဒ့မုၣ်ထါဆ့ကၤ ထါတၢ်ဝံၤဒ်နီၤ, ကလဲၤလၢဖီလ့ဝါဟံၣ်လီၤ, ဟဲတုၤလံနီၤ ဖုဖိနီၤ ဟဲတုၤလၢဖီလ့ဝါဟံၣ်ဒီး, လ့ဝါဧၢ, ယူၤနၤ, လၢဟံၣ်ပူၤနီၤ အံၤနီၤ ဖုဖိဖိနီၤ လၢယဒ့မုၣ်ဖီလ့ဝါအံၤလဲၣ်, အံၤဖုဖိဖိနီၤ တၢ်ဂၤအံၤဝဲ, ဒ့မုၣ်ဖီလ့ဝါအမိၢ်နီၤ ဖုဖိဖိနီၤ, လၢ အဝဲဆဲးသ့လၣ်သ့မးနီၤ ဖုဖိနီၤလၢ သ့လၣ်တခါဒီး ဘၣ်လဲၤထၢတၢ်ဖးယံာ်တကဲးနီၤ ဖုဖိနီၤ ဘၣ်လဲၤထၢလၢ လၢထံဝၣ်တပၤ ဘၣ်လဲၤလဲၤချံနီၤ ဖုဖိနီၤ, မ့ၢ်ဧါနီၤ, ဘၣ်လဲၤဒၣ်အဘၢၣ်စၢၤယံာ်တကဲးနီၤ ဖုဖိနီၤ, ပှၤကညီဖိလၢ မၤတၢ်ကဲယံာ်နီၤ ဖုဖိနီၤ, ဖုဖိ ယဒ့မုၣ်ကိးထီၣ်ဟံၣ်ပူၤလံ, ဟံၣ်ကစၢ်ကိးထီၣ်ဟံၣ်ပူၤလံ ဘၣ်ထီၣ်ဟံၣ်ပူၤနီၤ ဖုဖိနီၤ, နတၢ်န့ၣ် သၢဂၤချ့ဂၤလဲၣ် ယဖုဖိလဲၣ်, အဝဲယမါ ယမံၤပှၢ်လၢယဖိခွါ လၢယဖိမုၣ်နီၤ အဝဲဟဲချ့မး ဟဲတုၤလၢယမံၤယၤလံ, ပှၤနီၢ်စဲးကဲးဖးချ့ညါအံၤ ထုကွၢ်လဲၣ်, စီၤမုၢ်စၢ် နကဲဖျၢၣ်ဂၤလဲၣ်ဘိ ဟဲလၢမုၢ်ကီၢ်လံ ဟဲဂုာ်ဖိမုၣ်လၢညါတဂၤ ဟဲ ယဟဲဆဲးဂုာ်ယမုၢ်ဂၤသ့လၢမုၢ်ကီၢ်တပျၢ်ညါ တၢ်အဝဲနတဟဲဒီးနထံၣ်ဘၣ်, လၢယဒ့မုၣ်ဒိးထီၣ်မ့ၤလံလဲၣ် ဖုဖိလဲၣ် ဒ့မုၣ်ဒိးထီၣ်မ့ၤလံ, ပှၤတၢ်တနံၤညါ ယဒ့မုၣ်ကဖီတၢ်ဖးန့ၣ်နီၤ ဖုဖိနီၤ, ဖုဖိလဲၣ် ယဖိသဒါလဲၣ်, ဖိသဒါ, လၢဒီး ယမံၤပှၢ်လံနီၤ ဖိပဒၣ် ယမံၤပှၢ်ဟဲတုၤလၢမံၤလၢဆ့ၣ်နီၤလဲၣ်, မ့ၢ်လီၤ, ဒီးဖိဒီမုၣ်, န့ၣ်, လၢကလဲၤလီၤလၢကလဲၤပှ့ၤန့ၢ်ဖိဝါခိၣ်, အ့ ယဖိမုၣ်နၤနကလၢယခူကလီၤဝဲ, ဟဲလၢ လၢ ယဒ့မုၣ်ဟဲလံနီၤ, တၢ်နကွၢ်ဒ်, ယဒ့မုၣ်ဟဲလီၤအဲၣ်ညါနၤ ကွၢ်လံ, ဘၣ်ဒီးလဲၤဆ့ၣ်နီၤအီၣ်ပှ့ၤဟံၣ်န့ၣ်, အဝဲ, အပဒ့မုၣ်အီၣ်လုၢ်ထံတဘှံးဒဲးနီၤ, အံၤအီၣ်လုၢ်ထံ, အစဲကါ လီၤအဲၣ်ညါနၤ ဖိဖိနီၤ, လဲၤလဲၤလဲၤ ဒ့မုၣ်လဲၣ်, ယဒ့မုၣ်အီၣ်လုၢ်ထံ, အီၣ်လုၢ်ထံဂုသနၤခါမ့ၢ် တဲနၤလီၤအဲၣ်ညါနၤ ဖိဖိနီၤ. ပှၤတၢ်န့ၣ် ယဒ့မုၣ်ကဖီဒီးအီၣ်မတၤဒ် တဲတဘၣ်မး ဖိနီၤ ယကးကွၢ်လံ, ယဒ့မုၣ်နကဖီဒီးအီၣ်မတၤဒ်လဲၣ်, ဖီ, ဖီခုတံၤ, ညါကိၣ်, ဖီခု, ညါကိၣ်, သးဘိဧါ, လၢကတံၢ်ထံအီၣ်ကဖံသး, ကဖံသး, ကဖံသး, လီၤဝံၤအီၣ်ထံတစဲး, ဖံသးအဂ့ၤမးလၢ, ထၢလီၤကီးလီၤ, လီၤက့ၤသီသီလီၤ. အံၤလၢဘီချီ လၢ, ချီဒီးဘီချီ, လၢဘီချီလၢ လၢမံၤပှဲၤလံ, ဖီမ့ၤ ธรรมชาติ လီၤ, ဖီမ့ၤသီညီလၢညါနမး, လၢနဒိးကွၢ်လီၤအိၣ်လၢ နဒိးကွၢ်လီၤကနၣ်န့ၣ်ဘျီဒၣ်, အံၤနီၤ ဖုဖိနီၤ အဝဲယဒ့မုၣ်န့ၣ် ကဖီညၣ်ကိၣ် လဲၤဟုတံၢ်နီၤ ဖုဖိနီၤ, အကဖီဒ်သိးကဖီဟံးလ့ယနီၤ ဖုဖိမနီၤ, အကဖီဒ်သိးဟံးလ့နီၤ ဖုဖိနီၤ, အဝဲကဖီ သ့ၣ်ညါဘၣ် စုလီၢ်ယအီၣ်ဘၣ်နီတဘျီဘၣ် ဖုဖိ, ကွၢ်ဘၣ်တကိးနီၤ, ကွၢ်ဘၣ်တကိးအံၤ ယကအီၣ်ဘၣ်တကိးအံၤနီၤ ဖုဖိနီၤ, ယကအီၣ်ဘၣ်တကိးအံၤ ယမါလၢယမံၤပှၢ်လၢန့ၣ်, လၢအပှၤယလူဖံလၢန့ၣ် ယလူဖံလၢသးလီၤခံနီၤ ဖုဖိနီၤ, လၢယဒ့မုၣ်, လၢယဒ့မုၣ်ဟဲ, လၢယဒ့မုၣ်န့ၣ် ဟဲအီၣ်ဘၣ်မ့ၤတကိးခဲလၢာ်နီၤ ဖုဖိနီၤ, ယဖုစံးခဲလၢာ်န့ၣ် ဟဲအီၣ်ဘၣ်မ့ၤတကိးလၢ ယဒ့မုၣ်ဖီလၢဟံၣ် ယကဖီပၠးဟ့ၣ်နီၤ ယကၠီအီၣ်ဝံၤဝံၤဘၣ်, အီၣ်မ့ၤဝံၤအတဲတဲလၢဝံၤနီၤ, ပှၤတဲလဲၣ် ဖုဖိနီၤ, တဝံၤအဘၣ်တဲဝံၤနီၤ, တမ့ၢ်ဘၣ်အသးကဆံးလီၤ, ကွၢ်ဘၣ်တကိးနီၤ ဖုဖိနီၤ, အဝဲကဖီကဲနီၤ ကွၢ်ဘၣ်တကိး, ဝဲ, အခါအံၤ, ဖီမ့ၤ, ဖီမ့ၤလဲၤဖျီ, ဖီမ့ၤလဲၤဖျီ, တၢ်တမံၤအံၤ, မၤစၢၤဒ်မၤစၢၤလီၤနီၤအံၤ, ဘၣ်ဖျီထံဖျီဖျီနၤဒ်လဲၣ်, ဘၣ်, ဘီချီမံၤလၢမ့ၢ်မံၤဒီးဘၣ်, ဘၣ်ဖျီထံဖျီဒီး, မၤဘီထံဟဲတကဲအီၤ, ဘီထံလိၣ်, ဘီထံဂၤန့ၣ် ဒၢလီၤညၣ်ကိၣ်န့ၣ် သၢဒၣ်ဝံၤမး, ဘီချီမ့ၢ်မံၤဘၣ် ပတတီလီၤဘၣ် ပတဘျိးညၣ်ကိၣ်, ညၣ်ကိၣ်လၢ, အံၤ ကျိညၣ်အံၤ နကွၢ်ဘၣ်အံၤ ဖုဖိဖိနီၤ, ကျိဆူၣ်မး ဖုဖိဖိ, ကျိဆူၣ်, ကျိဆူၣ်လဲၣ်, ဒီးညၣ်, ညၣ်အိၣ်, ကျိဆူၣ်, ဟဲဟံးဒိးကွၢ်ဖးဒိၣ်တဖျၢၣ်ဒၣ် လၢဒိၣ်တဖျၢၣ်န့ၣ်, အံၤလၢအဝဲဖီၣ်ကလၤမၤဘူးတၢ်, ကျိဆူၣ်ဒီး, လၢအဲၣ်မၤတၢ်တဖျၢၣ်နကွၢ်ဘၣ်, ဘျ့စလ့း, အံၤ ကျိဆူၣ်ဒီးကျိမံၤတီၤနီၤ အဝဲကွၢ် အံၤဒီပုၢ်ဝဲၢ်လၢ ပကအီၣ်မ့ၤဒံး ဟဲကီး ပကတ့အီၣ်ဒီးပနွဲၣ်သၣ်ဘီၣ်နီၤလၢ, အီၣ်မူအီၤလၢတကိး အံၤနီၤ ဖုဖိနီၤ ခါအံၤ အဝဲယဒ့မုၣ်လီၤအဲၣ်ဂၤ အဝဲ, ကသွဲလီၤ, ခုတံၢ်နီၤ ဖုဖိဖိနီၤ, ပသွဲလီၤသွဲလီၤဘီန့ၣ် ပတကျီလီၤတက့တက့ ပတခုဃီကၢနူကၢနါလီၤနီၤ, ပတဖီဒံးညၣ်ကိၣ် အံၤ, လီၤအဲၣ်, နတလီၤတဲနီၤဒၣ်ဘၣ်မူဒဲး, ဖုဖိနီၤ လၢယဖိခွါဖးတကျ့ၤလၢ ဟဲကွၢ်မနုၤတဲတဘၣ်နီၤ, နကမၤမနုၤဒၣ်လိာ်, ဟါ, နကွၢ် လံနီၤ ပုၢ်ဖိနီၤလၢယမါ, လၢယမါတဂၤ အဝဲစီၤမုၢ်စး ဖီစၢၤမ့ၢ်နီၤ ပုၢ်ဖိနီၤ သ့ၣ်ညါကွၢ်သ့တဘၣ်ဘၣ် ကွၢ်သ့ဧါ စီၤမုၢ်စး. အံၤနီၤ ပုၢ်ဖိဖိနီၤ ပဝဲ ယဒ့မုၣ်ခံဂၤအံၤ အမၤတၢ်မၤတခါ ယကစၢ်န့ၣ် ယကျီၢ်လီၤညါကိၣ်နီၤ ပုၢ်ဖိနီၤ, ယကျီၢ်လီၤညါကိၣ်ဒီး ယဘၣ်ဘဲလီၤဆ့ကၤနီၤ ပုၢ်ဖိနီၤ တမ့ၢ် အသွံကဖျိးဘၣ်ဆ့ကၤနီၤ ပုၢ်ဖိနီၤ. အံၤနီၤ ပုၢ်ဖိနီၤ ကထၢညါအံၤနီၤ, ပှၤညါကိၣ်ခဲလၢာ်ကၠီလွံၢ်ဘိနီၤ ပုၢ်ဖိနီၤ. နအီၣ်ညါအံၤအီၣ်ဒံးအီၣ်. ယလၢကၠီဖိဒီးလီၤညါကိၣ်လံ. ကွၢ်ဖိနီၤ, ကွၢ်ထံထံလၢာ်, ပလဲၤဒၢထံလၢသူမှဲကျိနီၤ, ပလဲၤဒၢထံဖးယံာ်မးလၢပုၢ်ဖိနီၤ, ဒၢထံတဖျၢၣ်ဒီး ဘၣ်လၢခံနၤယံာ်အပူၤ, မုၢ်ကျိလူၢ်န့ၣ် ဘၣ်လဲၤဒၢဖးယံာ်မးပုၢ်ဖိ. လၢကၠီဖိဒီးလီၤညါကိၣ်လံ. လၢယဒ့မုၣ်လဲၤအူအီၣ်မူဂ့ၤသၣ်လံ. လၢဘီၣ်ချီမံၤလံ, ချီဘီၣ်ချီမံၤလံ အိၣ်တ့ၢ်က့ၤစုထံအီၣ်က့ၤ တဖံသၣ်ခဲကိး, ခၢၣ်သွံဒီးမ့ၤလဲၣ်. လၢန့ၣ်မုၢ်ဂၤဟံၣ်န့ၣ်နီၤ အဝဲခူၣ်လုၢ်လၢန့ၣ်, ထါတၢ်, မုၢ်ဂၤဟံၣ်လၢန့ၣ် ခူၣ်လုၢ်လၢန့ၣ်. ဝဲလၢယဒ့မုၣ်က့ၤအပၢ်လံ လၢကဟဲတ့အီၣ်စၢၤတၢ် ဟဲတ့အီၣ်စၢၤကၠီဖိတၢ်လၢအံၤ ဟဲထီၣ်လၢအံၤ. ထီၣ်မ့ၢ်မုၢ်နီၢ်နီၤ. အံၤလၢတၢ်ခါ အိၣ်ဃုဘျးလံ, ဘျးလီၤဝဲဒၣ်, ဃုသး, ဃုသးတဲတဲတဲလၢ, အံၤလၢယဒ့မုၣ်တၢ်ပၢ်လံ ဟဲတ့အီၣ်တၢ် တ့အီၣ်တၢ်ဘၣ်တကိးလၢ နီၤ ပုၢ်ဖိဖိနီၤ, ထီၣ်လီၤညၣ်ကိၣ်ကလံ, ဘၣ်လၢယဒ့မုၣ်ကလဲာ်နီၤ, ပှၤ, န့ၣ်, ဆ့ကၤ, ညၣ်ကိၣ်လဲၤလဲၤလီၤ, ဟဲကွၢ်ပုၢ်ဖိဒီး, ယလၢပုၢ်ဖိဖိလၢယဒ့မုၣ်ကတိၢ်မတၤဒ်တဲတဘၣ်ဘၣ်ပုၢ်ဖိ, ကမိၢ်အံၤတိၢ်နီၤ တပူၤဝဲဒၣ်ညၣ်အုၣ်ထံဘၣ် ငုၤကဲတပၢၢ်လီၤမိၢ်အံၤသၣ်, မိၢ်အံၤသၣ် မုၢ်တိၢ်လီၤမိၢ်အံၤသၣ်လံ လဲၤအူမိၢ်အံၤသၣ်မုၢ်ကီးန့ၣ်, တိၢ်မုၢ်လီၤလၢ, ဘှဲးအီၣ်ညၣ်အုၣ်ထံ. အံၤနီၤ ပုၢ်ဖိဖိနီၤ လၢဒ့မုၣ်ခံဂၤ ကတိၢ်မတၤဒ်တဲတဘၣ်ဘၣ် တိၢ်မတၤဒ်ဒ့မုၣ်, တတိၢ်မုၢ်ကလဲၣ်, တတ့အီၣ်ဒံးမုၢ်ကလဲၣ် တဖီဒံးမုၢ်ကလဲၣ်, ညၣ်ကိၣ်ဒံးမုၢ်ကလဲၣ် တၢ်တ့ဒံးဧါ, ပတိၢ်လီၤဆၣ်, ပတဝဲမံၤအီၣ်ကဲ အံၤနီၤ ပုၢ်ဖိဖိနီၤ, ယဒ့မုၣ်ခံဂၤန့ၣ် အတိၢ်မုၢ်တိၢ်တခါအံၤန့ၣ် ကဖီညၣ်နီၤ ကဖီညၣ်လဲၤ, ဃုတ့ၢ်နီၤ, ကဖီဒ်သိးဖီဟံးလ့နီၤ ပုၢ်ဖိဝဲၢ်ဖိနီၤ, လဲၤ, ဃုတ့ၢ်, လၢအံၤညၣ်ကိၣ်, လၢညၣ်ကိၣ်, ဃီလီၤ, ညၣ်ကိၣ်ဟ့လ့နီၤ, အံၤနီၤ ပုၢ်ဖိဖိနီၤ အံၤဃီလီၤဝံၤလၢလံ, အီၣ်တ့ၢ်လၢဘၣ်ဖီတမံၤနီၤ ပုၢ်ဖိဝဲၢ်ဖိနီၤ ဘီၣ်ချီ, ဟဲကီးဘ့ၣ်လၢတဖံသၣ်ထံနီၤ, ဖံသၣ်ထံ, ဘ့ၣ်လၢတဖံသၣ်ထံ, ကဲဒၣ်အါဂၤဒီးဖိသံယၤနီၤ. ကံၣ်မးလီၤန့ၣ်, အလံဒီး, ယပသသၣ်က့ၤဒ် တတိလီၤဒ် ပသသၣ်, ဖိညါဃၢတဘ့ၣ်ဒါ, ဖိန့ၣ်ဒ့မုၣ်ဃၢတဘ့ၣ်, ကဲသၢန့ၣ်ဒ့မုၣ် အတၢ်ဒ့မုၣ်အဲၣ်မးဘူးဝဲကဲ, န အံၤနီၤ ပုၢ်ဖိနီၤ, အမၤယအီခီ ယဒ့မုၣ်ဖီလ့ဝါတဂၤဒီး ပှၤဘၣ်အီမ့ၤတၢ်ခံးကျါနီၤ ပုၢ်ဖိနီၤ, တမၤစၢၤဒ် ပှၤတမၤစၢၤတၢ်နံၤအိၣ်မ့ၢ်လီၤမး, န့ၣ် ပုၢ်ဖိ, ယစဲးမဲာ်တၢ်တကၢၢ်ဒံး, အခဲလၢာ်နီၤ ပုၢ်ဖိနီၤ, အခဲသ့ၣ်တမ့ၢ်မးနီၤ အခဲလၢာ် ဟံၣ်ဒုးကွၢ်လဲၣ် အံၤနီၤ, ကွၢ်ဒီးပုၢ်ဖိနီၤ, အခဲလၢာ်, တၢ်ခဲအံၤထံၣ်နီတဘျီဘၣ်နီၤ. เห็นแต่ไปซื้อที่ตลาดใช่ไหม နီၤ ပုၢ်ဖိနီၤ ပှၤယဒ့မုၣ်ဃီတၢ်တဘၣ်ဘၣ်, တဘၣ်ဘၣ်နီၤ, ဖိလၢတၢ်ခိၣ်တဂ့ၤဘၣ်နီၤ ပုၢ်ဖိနီၤ. မၤခွဲးခံက့ၤ, ခွဲးခံက့ၤမၤခီလီၤ. ไม่ เธอจ่ายให้เขาหลายค่าแล้วอะค่ะวันนี้ က့ၤလၢနမိၢ်န့ၣ် နမိၢ်န့ၣ်, နဘၣ်တၢ်တိၢ်ဘျဲၣ်လဲၣ်. ขอโทษหน่อยจ้ะ ไม่ตั้งใจ เดี๋ยวคืนนี้จ่ายให้หน่อยเดี๋ยว ไม่ได้ดับเลย အံၤနီၤ ပုၢ်ဖိနီၤ လၢတိၢ်မုၢ်တိၢ်ဝံၤလံနီၤ, ယဒ့မုၣ်သ့ၣ်ဒီး ပသဝါညါ ဘၣ်လံဘၣ်လံ, အံၤနီၤ ပုၢ်ဖိနီၤ ဝံၤလံ လၢကဖီညၣ်ကိၢ်လီၤ အဝဲလီၤဘဲမံၤလံဒီး, နကစၢ်မးလီၤဘဲမံၤဒီး ယမံၤပှၢ်ယမါလၢယဒ့မုၣ်လီၤဘဲ, လီၤဘဲဒ်သိးနီၤ ပုၢ်ဖိနီၤ, ပှၤ, သ့လီၤသိ သ့လီၤသိ ပုၢ်ဖိလဲၣ် တိၢ်မုၢ်တၢ်ဝံၤလံနီၤ ပုၢ်ဖိနီၤ, လၢကဖီမံၤလီၤ ကဖီကသူသဲကမၣ်နီၤ ကဖီကသူနီၤ ပုၢ်ဖိနီၤ, လၢဘီချီခါမံၤလံ ဘီချီခါမံၤလံ. ပတခွဲးနမိၢ်အီၤ ကလဲၣ် မိၢ်အတိၢ်နီတစဲးနီၤ, ခွဲးမံၤအီၤဘၣ် ပတဖီလီၤကဒါက့ၤ ညၣ်ကိၢ်တဖီလီၤကဒါက့ၤတၢ်တံၢ်နီၤ, အိၣ်ခိးလၢအမ့ၢ်ကလါတစဲးဖိမးနီၤ ပတဖီလီၤနီၤ, ကလါဒီးဘၣ် ဘၣ်အိၣ်ခိးဆိဒၣ်ကလါမးဒံးဧါ. ပုၢ်ဖိနီၤ, ယဟဲဟးလၢဒ့မုၣ်ဖီလ့ဝါဟံၣ် ယမၢဖီဂၢၢ်, အတဲကဖီဂၢၢ် ယမၢတမ့ၢ်ဘၣ်နီၤ, တဲကမၣ်အဝဲအကဖီဂၢၢ်အကသူ, တၢ် ပှၤဖီဂၢၢ်တဂၤ ပှၤတဲတဂၤ ပှၤဖီတဂၤနီၤ ပုၢ်ဖိန့ၣ်, လၢယကတဲနီၤ ဖီလၢတဂၤနီၤ, သ့ၣ်ညါဘၣ်, အဝဲဒ့မုၣ်ခံဂၤဖီတၢ်ခံဂၤဒီး ယဆိကမိၣ် အစုလီၤဝံဒိၣ်ကဲနီၤ ပုၢ်ဖိနီၤ, သ့လီၤမူဝဲသၣ်အံၤ ကွၢ်လဲၣ် ဟံၣ်ဒုးကွၢ်လဲၣ်, နမူစွဲနီၤ. ပတဖီလီၤညၣ်ကိၢ်လီၤနီၤ, ညၣ်ကိၢ်လၢယကၠီ မုၢ်ကလၢအဒိၣ်လီၤန့ၢ်ပှၤန့ၣ်နီၤ, ဝဲဒၣ်ပကဲပှၤမုၣ်အီၤ ပဒိၣ်လီၤသ့ဘၣ်နီၤ, ဘၣ်မၤလၢယကၠီဒိၣ်န့ၢ်ဘၣ်ကိးညါစဲး. โชคดีอยู่นะ. နီၤ ပုၢ်ဖိနီၤ ညၣ်ကိၢ်လီၤလံနီၤ. ညၣ်ကိၢ်လီၤလံဒီး ဘၣ်ခွံခွါဘၣ်ကဲနီၤ ခွံခွါနီၢ်မူအီၤ ကဲကျီခွံခွါ, ကစဲးခွံခွါမ့ၢ်ဘၣ်ဂီၢ်မး ပတဖျိးကဒါက့ၤ ဟုကဲလၢတၢ်တံၢ်နီၤ. ခွံခွါလၢဘၣ်ဂီၢ်ဘၣ်ဂီၢ်လီၤနီၤ. အကဲမုၢ်နီၤ လၢဟုကဲလၢယတကိးမုၣ်န့ၣ် အကဲဟံၣ်ကစၢ်အံၤနီၤ အကဲအဖီတချုးဘၣ်ဘၣ် အဝဲတလဲၤဘံလီၤတၢ်ဆံၣ်ထံဧါနီၤ မၤဂၤမံၤဂၤမံၤဧါနီၤ မၤဂၤမံၤဂၤမံၤဒီး ဟုကဲလၢအဝဲချ့ဝဲကဲနီၤ အဝဲဆိဝဲတကဲဒီး အံၤနီၤ ယတပၢလီၤတၢ်သၣ်လီၤနီၤ အံၤ တၢ်တံၢ်နီၤ. အံၤနီၤ ဖုဘိနီၤ ဃုတံၢ်လီၤလံနီၤ ဖုဘိနီၤ ညၣ်ကူၣ်ဘံလံ လီၤလၢဃုတံၢ်နီၤ. ပှၤမံဃုကဲလဲၣ် လဲၣ် ပကွၢ်ယဒ့မုၣ်န့ၣ် ကဃီၣ်ကဃီၣ်မးဝဲလဲၣ်. ပှၤအံၤမ့ၢ်ထံဘိၣ်လီၤညါဒီး ပှဲၤထါနီၤ ပတဖီလံအါအါ ပတအီၣ်လၢဒီဒူၣ်လီၤညါလီၤ. ညၣ်ကိၢ်တဖျါလီၤဘၣ် ညၣ်ကိၢ်လၢအဟုကဲလၢအဖီလာ်နီၤ ပကွၢ်တုၤလၢဖီမ့ၢ်မ့ၢ်ဘၣ်န့ၣ် ညၣ်ကိၢ်ဖျါလီၤနီၤ. အံၤနီၤ ယပၢလီၤတၢ်သၣ်ဝံၤလံ တပၢလီၤထံကဲနီၤ ကဲဒီးခံတအူဘၣ်န့ၣ်နီၤ ကဲဒီးထံတအိၣ်လၢပအီၣ်ဂီၢ် ပစံၣ်ပအီၣ်ဂီၢ်န့ၣ်နီၤ. ဝံၤလံ ဘၣ်တကးဘၢခိၣ်ရိခိးလၢကလါမးလီၤ ယဟ့ၣ်ကွၢ်နသုတပဲာ်ဒီးနီၤ. ဖုဂီၢ်ဖိနီၤ လၢဒ့မုၣ်ခံဂၤမၤမတၤဒ်တဲတဘၣ်ဘၣ်နီၤ ဖုဂီၢ်ဖိနီၤ မၤမတၤဒ်လဲၣ်. ကလီၤပသး ကဘ့ၣ်အီၣ်ဖံသၣ်ထံ ကဘ့ၣ်ဖံသၣ် အံၤနီၤ ပုၢ်ဖိဝဲၢ်ဖိနီၤ လၢယဒ့မုၣ်ခံဂၤ ကတ့လီၤအဝဲ တဖံသၣ် အီၣ်ဃိးလၢထံဒီး ပုၢ်ဖိဝဲၢ်ဖိနီၤ. ကစၢ်စုလီၢ်ဒ်န့ၣ်အီၣ်ဘူးလံနီၤ ပုၢ်ဖိဝဲၢ်ဖိနီၤ ဘၣ်ကိၢ်နီတမံၤဘၣ်. ယဒ့မုၣ်စုလီၢ်ခံဂၤဒ်န့ၣ်အီၣ်ဘူးလံဧါ. ဒ့မုၣ် န့ၣ်န့ၣ်အီၣ်ဘူးလံမ့ၢ်ဧါ. အကဲနမ့ၢ်ဘ့ၣ်လၢစုလီၤ နမ့ၢ်ဘ့ၣ်လၢစုဘၣ် နကဲနမ့ၢ်မၤလၢနီၢ်တနၤတန့ၢ်ဘၣ်မး ယန့ၣ်ဒၣ် ထံတအိၣ်ဘၣ် ထံတထီဘၣ် ဒၣ်ဘ့ၣ်ဖျိးဝံၤအထံ အံၤနီၤ ပုၢ်ဖိဝဲၢ်ဖိနီၤ ခဲအံၤကၠီပိၢ်ဆ့ၣ်နီၤ အခီၣ်ကွၢ်ဘၣ်တကိးလီၤနီၤ. ဟဲလၢယဒ့မုၣ်ဟံၣ်ဒီး ဒ့မုၣ်ဘၣ်ဖီဒၣ်ဝံၤဝံၤနီၤ ပုၢ်ဖိဝဲၢ်ဖိနီၤ. ပှၤတဲဆ့ၣ်နီၤအခီၣ်ဒီးကၠိလီၤဘဲအံၤ ခီၣ်ယီယီနီၤ ခီၣ်ယီမံလီၤကၠီ ညၣ် ဝဲညၣ်ဆံဝဲဒၣ် အံၤနီၤ ပုၢ်ဖိဝဲၢ်ဖိနီၤ ယဒ့မုၣ်ကဝဲၤဒီးညၣ်အုၣ်ထံဒဲး ညၣ်အုၣ်ထံ ဘီၣ်ချီ လဲၤဖီပျဲညၣ်ကိၢ်နီၤ ပုၢ်ဖိဝဲၢ်ဖိနီၤ. ပှၤဖီတၢ်ဒီးဖီလၢဝံၤဝံၤနီၤ အမၤပှၤကညီအီၣ်တဝံၣ်ဘၣ်န့ၣ် ဆူးကျ့ဖးဒိၣ်ဒံး. အံၤနီၤ ပုၢ်ဖိဝဲၢ်ဖိနီၤ ယဒ့မုၣ်သ့လၢအံသၣ်ဆိကမိၣ်ဝံၤလံ လၢကၠီပိၢ်စၢ်ကွၢ်ဒံးနီၤ. ဘၣ်ဝံၣ်ဒီးယၤ ဒ့မုၣ်စုလီၢ်ဒီး ဒ့မုၣ် မုၢ်နီၢ်ဖိခံဂၤဒီး စုလီၢ်ဒီးဘၣ်ဝံၣ်နီၤ ပုၢ်ဖိနီၤ တဝံၣ်ဘၣ်ဒီး ဘၣ်ဝံၣ်နီၤ. ลองชิมก่อน ပၢ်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  အခီၣ် ပုၢ်ဖိနီၤ စၢ်ကွၢ်ထံလီၤ. အံသၣ်ဃီလီၤသ့ဒီးထံနီၤ အံသၣ်ဘျါလီၤသ့ဒီးအံသၣ်မ့ၢ် ပှဲၤတလၢလၢဝဲ ပှၤထံဆး ပုၢ်ဖိ ဖးန့ၣ်နီၤ ပုၢ်ဖိနီၤ. ခဲခဲနီၤ ပဒိးညၣ်ထံနီၤ ပခွံခွါစဲးဖိ ဖျါလီၤအီၣ်မးနီၤ အံၤ ခဲကီၢ်ဒုး တဝံၣ်ဃါဃ့ ညၣ်အုၣ်ခါအံၤ ပညီကစၢ်တ့အီၤလီၤနီၤ ကဲပလဲၤဃုအီၣ်ညၣ်ဘၣ် ပဟဲက့ၤမၤအုၣ်အီၤ ပကစၢ်တ့အီၤလီၤန့ၣ် အိၣ်ခိးကွၢ်နီၤ. ပုၢ်ဖိလဲၣ် အဝဲယပုၢ်ဒ့ဆ့မဲဟးလိာ်ကွဲအံၤနီၤ ပုၢ်ဖိနီၤ. လၢဒီးပုၢ်ဖိလဲၣ် မံၤကွၢ်ဆ့ၣ်နီၤအခီၣ်ဘၣ်အံၤနီၤ ပုၢ်ဖိနီၤ လီၤဘဲမံၤလၢမံၤကွၢ် လီၤဘဲလၢဘၣ်နီၤ တၢ်ဘီၣ်ခီၣ်တကၠိၢ်လီၤနီၤ ပုၢ်ဖိနီၤ. အံၤနီၤ ကလါလံနီၤ ယတအုၣ်အီၣ်ဝဲ ဘၣ်ယတၢ်ပနီၣ်ဆူလၢဟုကလဲ ဟုကလဲ နီၢ်ဂီၤပိနီၤ ဘၣ်ယတဆူလီၤကဒါအံၤခါလီၤနီၤ ယတအုၣ်အီၣ်လီၤ ဝံၣ်ကိၢ်ညါ ကိၢ်ညါ ကိၢ်မးနီၤ ကလါလံနီၤ ယတပၢလီၤနီၢ်ဂီၤပိ ယတမၤနီၣ်မူအီၣ်နီတစဲးမးနီၤ မူကီၢ်ယသးပနီၣ်ပၢလီၤ တပၢလၢအကလါသ့ၣ်ဘၣ်နီတမံၤဘၣ်နီၤ ယတသီလီၤအံၤ ဘၣ်ယတဃ့ၢ်လီၤနီတကၠိၢ်လီၤနီၤ ဃ့ၢ်တကၠိၢ်မးဝဲကၠီလီၤ တန့ၢ်ကၠီအဝဲတမံၤဘၣ်ဂီၢ်နီၤ. နီၤ အကဲအကလါတကၠိလံနီၤ ပတအီၣ်စဲပၠးအဆၢအဆၢဘၣ် အမ့ၢ်ဆၢဘၣ်ဒီး ပတပၢလၢအဆၢအံသၣ်ဆိကမိၣ်ယၤနီၤ. လၢလီၤဘဲအီၣ်မ့ၤလံ အိၣ်ခိးတၢ်တဂၤတဂၤလံ. ခိးတတးနီၤနီၤ အတမံၤဝဲဒံးဒီးခိးမ့ၢ်မံၤဘၣ် ခိးနီတကၠိန့ၣ်မံလီၤဘၣ်လိၣ်ဘၣ် ခိးယယ အံၤနၤ ပုၢ်ဝဲၢ်ဖိနီၤ လၢဒ့မုၣ်ယမါလဲၣ် အီၣ်ခိးလီၤဘဲတဂၤတဂၤလံနီၤ ပုၢ်ဝဲၢ်ဖိနီၤ. ကွၢ်လီၤသးလၢကပၢၤပူၤတဂၤတဂၤလဲၣ်. ဟံၣ်ကစၢ်နီၤ ဟံၣ်ကစၢ်နံၤလၢဟံၣ်ထူၣ်တဖျၢၣ်န့ၣ် အ့စ့နီၤ ပုၢ်ဝဲၢ်ဖိနီၤ. အဘျါမ့ၢ်မံၤဧါ. အဘျါအံသၣ်တပလီၤအံသၣ် အကဲညၣ်ကိၢ်ကဲနၤ အဝဲလီၤဘျဲညီနီၤ. အကဲယခွံခွါတဘူၣ်အါဘၣ် ယခွံခွါတဘူၣ်အါဘၣ်ဝဲန့ၣ် ယတပၢဖဲအဖီခိၣ်ဖီခိၣ်လီၤနီၤ ယကဲအံသၣ်ဆၢဘၣ်ဒံးဧါနီၤ. အကဲယမ့ၢ်ခွံခွါန့ၣ် ယဘၣ်သးပျံၤလၢအတလီၤဘျဲမးနီၤ. ခဲကီၢ်မ့ၢ်အီၣ်ဒီး ခဲကီၢ်တဘၣ်လၢညၣ်ခွံဒီး မ့ၢ်လီၤဘျဲန့ၣ် တပၢလီၤ ယယကဲလီၤနီၤ ခဲကီၢ်န့ၣ် အဘၣ်ဂီၢ်သးဘၣ်မးနီၤ. အံၤနီၤ ပုၢ်ဝဲၢ်ဖိနီၤ ယဒ့မုၣ်ဖီဒၣ်န့ၣ် အဝဲမၢအကၠီပိၢ် စၣ်ကွၢ်နီၤ ပုၢ်ဝဲၢ်နီၤ. အဆၢအဆၢဘၣ်နီၤ. စၣ်ကွၢ်န့ၣ် ပစၣ်ကွၢ်တကပၢၤခဲလၢာ်လီၤ. စၣ်ကွၢ်တကဲးစၣ်တသ့ဘၣ်နီၤ ပုၢ်ဝဲၢ်ဖိနီၤ. စၣ်ကွၢ် ကွၢ် မ့ၢ်လၢအံသၣ်ဘျါတကဲး အံသၣ်ဘျါ နီၢ်စဲး သုတဖးယံၤလဲၣ်. ပှၤပုၢ်ဝဲၢ်ဖိကပၢၤဆံးဒီး နခွံခွါတၢ်မၤသ့ဘၣ်နီၤ ပုၢ်ဝဲၢ်နီၤ. နခွံခွါလၢကလီၤဘျဲး နခွံခွါဆူဆူကလီၤဆံးနီၤ ပုၢ်ဝဲၢ်နီၤ. ဘၣ်ဘျၢယၤအံၤ ဒီးကယီကယီနီၤ ပုၢ်ဝဲၢ်နီၤ. ဝဲ အဲၣ်တၢ်ဆီနီၤ ပုၢ်ဝဲၢ်နီၤ. ဝဲကသူဃာ်ဖးန့ၣ်နီၤ ပုၢ်ဝဲၢ်နီၤ. နကွၢ်လီၤအီၣ်တကွၢ်နီၤ ပုၢ်ဝဲၢ်နီၤ. ကွၢ်ဝံၣ်မးနီၤ ပုၢ်ဝဲၢ်နီၤ. မ့ၢ်ယကွၢ်လီၤအီၣ်လံဧါ. စၣ်ကွၢ်ဒံးဒီး ဘၣ်ကွၢ်ဒံး ပုၢ်ဝဲၢ်. နကလံ အီၣ်မ့ၤလီၤ ပုၢ်ဝဲၢ်. အီၣ်မ့ၤဧါယၤ လဲၣ် ပှၤမုၣ်ပှၢ်လီၤဘဲမံၤလံဧါ. လဲၣ် ပုၢ်ဝဲၢ်ဖိလဲၣ် လီၤဘဲဆ့ၣ်နီၤခိးတဂၤတဂၤတဂၤ. ယနီၤ ပုၢ်ဝဲၢ်နီၤ ကအီၣ်မ့ၤလီၤနီၤ. ယမံၤပှၢ်မး ယမံၤပှၢ်န့ၣ်လဲၣ်. ယနီၤ ကွၢ်ဘၣ်တကိး ကအီၣ်မ့ၤထံနီၤ ပုၢ်ဝဲၢ်နီၤ. ကအီၣ်မ့ၤ အီၣ်မ့ၤန့ၣ် ကအီၣ်မ့ၤမတၤဒ်လဲၣ်. အီၣ်တၢ်ဒီးမတၤဒ်လဲၣ် အခိးကွၢ်ထံနီၤ ပုၢ်ဝဲၢ်နီၤ ကွၢ်ဘၣ်လၢကတၢၢ်နီၤ. ယနီၤ ပုၢ်ဝဲၢ်နီၤ ဘိးလီၤမ့ၤဒ်နီၤ ဘိးလီၤမ့ၤဘျီကသူလံနီၤ. ဒ်တၢ်ဒိးတၢ်လၣ်လဲၣ် တၢ်ဒိးတၢ်လၣ် တၢ်ဒိးဆံၣ်နီၤ ဘီၣ်ချီ လဲၤတဖံသၣ် အီၣ်ခိးထံနီၤ ပုၢ်ဝဲၢ်နီၤ လၢဘိးလီၤမ့ၤလံ. လၢအီၣ်ခိးဝဲယဒ့မုၣ်ကဘျၢကသူနီၤ ပုၢ်ဝဲၢ်ဖိနီၤ. ပုၢ်ဝဲၢ်ဖိနီၤ ကအီၣ်မ့ၤယၤနီၤ လဲၤဆ့ၣ်နီၤတဂၤဂၤစ့မးနီၤ ပုၢ်ဝဲၢ်ဖိနီၤ. ကလဲၤအီၣ်မ့ၤကသူမတၤဒ်လဲၣ် တဲပျးထံနီၤ. အံၤ တၢ်တခါအံၤ ညၣ်ကိၢ်ဖီဒီးခုတံ ခုတံလဲၣ် ခုတံဂၤ ဘဲမး ဟဲက့ၤကၠီလၢပှၤကညီကီၢ်နီၤ. လၢခါအဝဲ သ့ၣ်ဂီၤခိၣ်ဒီးစုဆံၣ် လၢခါဘီၣ်ချီ ပနွဲၣ်ဖျိ လၢခါဒီးတဖံသၣ်ထံ လၢခါညၣ်အုၣ်ထံ နီၤ ပုၢ်ဝဲၢ်ဖိနီၤ စးအီၣ်မ့ၤနီၤ အီၣ်မ့ၤဟီ အီၣ်မ့ၤဟီ. အိၣ်ယိဘိဟဲအီၣ်မ့ၤဘၣ်တကိးနီၤ. ဝံၣ်မး ဖံထံဝံၣ်မး. အံၤနီၤ ပုၢ်ဝဲၢ်ဖိနီၤ ကအီၣ်မ့ၤနီၤ ကအီၣ်မ့ၤဘၣ်တကိးလၢယဒ့မုၣ် ယမံၤပှၢ်ယမါနီၤ ဝါ ဒီး ယပုၢ်ဒ့ဆဲးမဲာ် ဆဲးမဲာ်ဟဲလၢလီၢ်ခံနီၤ ယကွၢ်လဲၣ် ကွၢ်လဲၣ် ယမုၣ်ဘျၢကသူမတၤလဲၣ် ဘျၢအါကသူတခွးနီၤ ပုၢ်ဝဲၢ်နီၤ ကွၢ်ပှၤကညီအါကသူတခွးတယၢမးနီၤ ပုၢ်ဝဲၢ်နီၤ. ညၣ်အုၣ်ထံလၢပနွဲၣ်သၣ်ဖျိနီၤ ဝံၣ်မး. အီၣ်ဝံၤဧါ. ဝံၤ လဲၣ် အကနၣ်နီၤ ပုၢ်ဝဲၢ်နီၤ ကသူလဲၣ် ကဲအီၣ်ဝံၤခိၣ်လၢဒီး မံၤပှၢ် မံၤပှၢ် ဝံသးစူၤထံၣ်ဘၣ် မံၤပှၢ်. အံၤနီၤ ပုၢ်ဝဲၢ်နီၤ သ့ၣ်ဆၣ်နီၤ အီၣ်လံနီၤ ပုၢ်ဝဲၢ်နီၤ. အီၣ်နီၤ ညၣ်အုၣ်ထံလၢပနွဲၣ်သၣ်ဖျိဝံၣ်မး လၢဘီၣ်ချီ ညၣ်အုၣ်ထံဘီၣ်ချီ. အံၤနီၤ ပုၢ်ဖိဝဲၢ်ဖိ မုၢ်ဂၤဖါတံၢ် ဖံဖုအီၣ်ဘိးအံၤနီၤ ဟဲအီၣ်ဘၣ်မ့ၤတကိးန့ၣ်နီၤ ပုၢ်ဝဲၢ်နီၤ. ကွၢ်ယစၢ်ကွၢ်ယဒ့မုၣ်လီၤ. အံၤနီၤ ပုၢ်ဝဲၢ်နီၤ ဝံၣ်မးနီၤ ဝံၣ်ဝံၣ်ဝံၣ် ယကိၢ်တကိၢ်ယံၤနီၤ. ပှၤပုၢ်ဝဲၢ်အိၣ်နၤတဆါနီၤ, ဝံၤဒီးပှၤ, ပှၤယမူ, ယပှၤမူပှၢ်တဂၤဝဲ, အီၣ်ဒၣ်, ကရၢမး မၤဝံၤအတဝံၤအတဲတဘၣ်ဘၣ်. ခါဒီးပှၤဝံၤနီၤလၢခါလဲၣ်, ပှၤဝံၤကီး မ့ၢ်ကီး, ပနၢ်ဖျိနီၤ ပူပူနီၤ, ပှၤဝံၤတပှၢ်နီၤ, တၢ်တခါဒ်ယယံာ်မးအီၣ်တဘျီနီၤ ပူပူနီၤ, ယဟးကုမ့ၢ်တဘၣ်ဘၣ်, ယမၤဘၣ်သုဝဲဟံၣ်အီၣ်ထံးထူနီၤ. တၢ်တၢ်ဆံမ့ၢ်မၤကီးလၢ အံၤနီၤ ပူဝဲဒၣ်ခါ သ့ၣ်ဝီၤ, သ့ၣ်ဝီၤခိၣ်ဒိၣ်, ခိၣ်ဒိၣ်နီၤ ပူဝဲနီၤ, ပှၤတဲပညီကနၣ်ပူဝဲဒၣ်. န့ၣ်ပူဝဲဘီချီ, ညါပူဝဲလၢဘီချီလၢ, ဘီချီနီၤ. ဘၣ်ယဖိတဂၤလိဖိတဂၤ, လၢအကွၢ်တၢ်ဂ့ၤ, လၢတနံၤလဲၣ် ပတၢ်ဝါမူအံၤန့ၣ်ဒီး အဝဲဒိးဝဲဒၣ်, ဘၣ်ကွၢ်ဒ်, ပပာ်ကွံာ်, ပာ်ကွံာ်, ဒ်မ့ၢ်ဧါ, လူဘံဒီးဒိလၢနၤဝဲ, လူဘံဒီးဒိလၢနၤန့ၣ်. အမ့ၢ်လၢပမ့ၢ် အံၤနီၤ တၢ်တံၢ် တၢ်တံၢ် ဝံၣ်မး, တမီၢ်မီၢ်ဖးဒိၣ်လီၤနီၤအံၤ, ဝံၣ်မး. စီၤမံစၢ်ဝံၤဧါ, ဆဲမဲ, ဝံၤဧါ ဆဲမဲ, ဝံၤနီၤ, မနုၤဒုးခါလဲၣ်, ခါဆ့ခါဆ့နီၤ, ခီရယဲနီၤ, လဲၤမံၤဘၣ်ဝံၤဧါ မံၤဘၣ်. ဒ့ဒ့မုၣ်နမၤဝံၤဧါ ဒ့မုၣ်, အဝံၤပနၢၤသၣ်ဖျိလီၤ မ့ၢ်အိၣ်ထံဝံၣ်မး. ပှၤဖုဝဲဖိ, အဝဲကဖၢကးတဂၤလံနီၤ, ယတမုၢ်လီၤအဲၣ်ကးတဂၤလံ. ဖုဝဲဖိလံ, အမ့ၢ်တၢ်အိၣ်ဘှံးစဲးလံ, ယဖိလဲၤလဲၤယဖိနီၢ်ဘၣ်ဖုဝဲဖိ, ယဖုဖိလံ. ဘၣ်ယထံၣ်နီၤမ့ၢ် ယတ့မုၢ်ဖီလံ, ပှၤအဝံကိးမီၤန့ၣ် ပှၤဝံပှၤ, ဘၣ်ယဒ့မုၢ်ထံလီၢ်ဝံယဲဝံဒီး, တၢ်က့ၤကၠီပိၢ်ဟဲအီၣ်မ့ၤကိးမုၢ်နံၤပှၤ. ပှၤဖိမုၣ်အိၣ်ဘှံးခံလီၤဃီလံနီၤ, ဒီးအမိၢ်အပၢ်အီၣ်တပှၢ်နီၤ, လၢဖိသဒါလိာ်ကွဲတၢ်ဖိလၢလိာ်ကွဲတပှၢ်နီၤ, အန့ၣ်ဒီးကသ့တဒု ဘ့ ဘ့နီၤ, လိာ်ကွဲတဂၤနီၤ, ကဲကသ့နီၤ ပအိၣ်နီၤ, ကသ့လၢ နကီၢ်လံပာ်နီၤ. ပှၤအီၣ်မ့ၤတဘျီ ပှၤဟ့ၣ်ကစၢ်လၢတဲနီတမံၤနီၤ, ဟ့ၣ်ကစၢ်, ဝံၣ်တလၢတဲတချၢ, မ့ၢ်ဝံၣ်တလၢတဲတချၢ မ့ၢ်အသးဘၣ်ဒိတဲတဘၣ်ဘၣ်ပူၤနီၤ, ပူဖိဝဲဖိလၢပသီခွါကအဲၣ်န့ၣ်နီၤ, မုၢ်နီၢ်ဖိလီၤနီၤ, အသးဘၣ်ဒိလၢပသီခွါ, မ့ၢ်အဒၣ်ဘၣ်, တဲတကဲအဟီၣ်လံနီၤပူၤနီၤ. မ့ၢ်တၢ်ဆၢဘၣ်, ဖဲလဲၣ်, ဆဲးမဲာ်ဝဲလံ, ဘၣ်ယဒ့မုၣ် လွံၢ်ဂၤနီၤ, လွံၢ်ဂၤ, ယကိးမံၤ တမံၤဘၣ်ခံဂၤလီၤ, ဖီလၢဂၤဒီးဒါဂၤလၢခံဂၤန့ၣ်, ဟဲမၤမၤယကိးမံၤတဘၣ်ဘၣ်နီၤ, နီၢ်လၢအၢ ဘၣ်ဖုဝဲဖိနီၤ တၢ်ယၤဂ့ၤဖိဒိၣ်မုၣ်နီၤ, တၢ်ယၤဖိဒိၣ်မုၣ်တၢ်ယၤဂ့ၤနီၤ, ဒိၣ်မုၣ်ခွါန့ၣ်, တၢ်ဖိခွါန့ၣ် နီၢ်မုၣ်ခွါန့ၣ် ကဲဖိဒိၣ်နီၤတၢ်န့ၣ်, ပှၤအိၣ်ယံာ်ကဲနီၤ, မၤဘိးဘိးကဲ, တဖံတၢ်ဃိ, ပှၤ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 , ပှၤဝံၣ်တပှၢ်န့ၣ်ဖုဖိနီၤ, ဝံၣ်ကိးမီ, မၤစုမ့ၢ်ထီမ့ၢ်နီၤ မၤဘၣ်ဘၣ်နီၤ, ပှၤပူဖိနီၤ, တၢ်လီၢ်အံၤတကဲး, ပှၤမၤစုမၤထီနီၤဖိနီၤ, မၤစုထီကးအီၤ. ပှၤပူဖိဖိနီၤ, အီၣ်မ့ၤအီထံဝံၣ်မးနီၤ, အီၣ်မ့ၤလၢတၢ်ဖီခိၣ်, ဟးက့ၤလီၤမၤကတၢၢ်တၢ်မူလၢတၢ်ဖီလာ်နီၤ ပူဖိနီၤ, တၢ်ဖီခိၣ်ခ့ဒိၣ်တလၢနီၤ ပူဖိဖိ, အံၤနီၤ ပူဖိဖိနီၤ, အီၣ်မ့ၤအီထံဝံၤလံ အီၣ်ဝံၤမ့ၢ်ဧါ, ပျဲဝဲဒ့မုၣ် တၢ်ဒ့မုၣ်စုလီၢ်ခဲလၢာ်တဲတဘၣ်ဘၣ်န့ၣ်, စုလီၢ်ခိၣ်ဝါဒ့နီၤ ပူဖိနီၤ, အံၤနီၤ ပူဖိဖိနီၤ, ပှၤအီၣ်မ့ၤအီထံဝံၤလံနီၤ, ကမၤကတၢၢ်တၢ်ဂီၤမူ, ကမၤကတၢၢ်တၢ်ဂီၤမူနီၤ, ပူဖိဝဲၢ်ဖိမုၢ်ဂၤဖးတ့ၢ်လၢကွၢ်ယတၢ်ဂီၤမူန့ၣ် အီၣ်ဆူၣ်အီၣ်ချ့နီၤ, မၤစံးဘၣ်ယထီၣ်ထီ ကဲသ့ခိၣ်သ့နၢ် ကဲတရူးသရၣ်ကိးဂၤဒဲးနီၤ, တၢ်ဘျုးဖးဒိၣ်, တၢ်ဘျုးဖးဒိၣ်ကိးဂၤဒဲး, bye bye. ပှၤယဒ့မုၣ်စုလီၢ်ဝံၣ်မးဖးန့ၣ် ထံဆး, အီၣ်ထံဧါ.